န့ၣ် တၢ်သံကွၢ်မ့ၢ်အိၣ်ထီၣ် အဒိန့ၣ် အဝဲမ့ၢ်သံကွၢ်ဝဲလၢ DKBA မ့ၢ်ဂ့ၤ, မ့ၢ်သံကွၢ်လၢ KNDO မ့ၢ်ဂ့ၤန့ၣ် တၢ်စံးဆၢန့ၣ် ကမ့ၢ်ဒၣ်ဝဲတၢ်တမံၤဃီလၢ တၢ်ဃဲၣ်အီၤဘှါအီၤလၢ အဝဲတၢ်ထံၣ်လိာ်သးလၢမဲာ်သကိးမဲာ် လၢခိၣ်နၢ်အါဂၤ တၢ်သးခုကီၢ်လီၤပလီၢ် အဝဲန့ၣ် ကမ့ၢ်ဝဲဒၣ်တၢ်တမံၤဃီ ဒ်သိးပတဲမုၢ်ကီၢ်န့ၣ် တၢ်ကစီၣ်အံၤန့ၣ် မ့ၢ်တနီၤနီၤ YouTube သ့ၣ်တဖၣ်န့ၣ်န့ၣ် အဝဲသ့ၣ်တဲဝဲလၢ အပှၤကလုာ်တၢ်ဘၣ်ယိၣ်ဘၣ်ဘှီဧါ, တဲဝဲလၢအပှၤကလုာ်တၢ်ဒိၣ်ထီၣ်ထီထီၣ်ဧါဒီး ပဆိကမိၣ်ဒီး ပကဲထီၣ်ပှၤကလုာ်တကလုာ်ဒီး အဝဲအနီၢ်ကစၢ်ဒၣ်ဝဲန့ၣ် ကတဲဝဲဒၣ်ဟီလၢအတၢ်ဒိၣ်ထီၣ်လဲၢ်ထီၣ်လီၤ. ဘၣ်ဆၣ်သနာ်က့ ပှၤလၢအကနၣ်တၢ်သ့ၣ်တဖၣ်န့ၣ် ပှၤလၢအတၢ်လဲၤခီဖျိသ့ၣ်တဖၣ်န့ၣ်န့ၣ် ပပလၢၢ်ဘၣ်က့ၤလၢ ခီဖျိလၢတၢ်ကစီၣ်အါတီၤအကျါ အါမံၤအကျါ အါဂၤအကျါန့ၣ် ကကဲထီၣ်ဝဲဒၣ် ပတၢ်ဃူတၢ်ဖိး ခိၣ်သ့ၣ်လၢအမ့ၢ်ဝဲဒၣ်တၢ်ထံၣ်တၢ်ပာ်သး တၢ်သိၣ်တၢ်သီန့ၣ် အတကၢကီၢ်လိာ်သးဘၣ် အတလိၤလိာ်သးဘၣ်အဃိန့ၣ် ပှၤတဒူၣ်ဒီးတထၢ ပှၤတဂၤဒီးတဂၤန့ၣ် အဝဲကဲထီၣ်တၢ်ယူးယီၣ်ဖးဒၣ် တၢ်ဆိကမိၣ်ကမၣ်လိာ်သး တၢ်ထံၣ်ကမၣ်လိာ်သးအိၣ်ထီၣ် အခဲအံၤန့ၣ် ပဝဲဒၣ်ကိးဂၤဒဲးန့ၣ် ပကဘၣ်ပာ်သးဒ်သိး ယတဲသုမုၢ်ကီၢ် တၢ်ဃူတၢ်ဖိးကျဲခိၣ်သ့ၣ်သၢခါ ပကဘၣ်ဖီၣ်ဂၢၢ်ကျၢၤအီၤ ဝံၤဒီး ယအဲၣ်ဒိးတဲထွဲတခါလၢ ပှၤကညီဖိတဂၤလၢ်လၢ်န့ၣ် မ့ၢ်အဲၣ်ဒိးမၤစၢၤဆီၣ်ထွဲအပှၤကလုာ်လၢတၢ်ဒိၣ်ထီၣ်လဲၢ်ထီၣ်န့ၣ် ဆီၣ်ထွဲသ့ကိးဂၤဒဲးလီၤ. ဘၣ်ဆၣ်သနာ်က့ မ့ၢ်ဒုးစံးလီၤစှၤလီၤ ပပှၤကလုာ်တၢ်ဒိၣ်ထီၣ်ထီထီၣ်ဒီး ပပှၤကလုာ်တၢ်ဂံၢ်တၢ်ဘါန့ၣ် ယဃ့ကညးဘၣ်လၢ တၢ်ကစီၣ်ကစၢ်တဂၤလၢ်လၢ်မ့ၢ်ဂ့ၤ, လၢပဝဲပဒူၣ်ဖိထၢဖိကျါတဂၤလၢ်လၢ်မ့ၢ်ဂ့ၤန့ၣ် ပတကြၢးဒုးအိၣ်ထီၣ်အီၤဘၣ်. အဝဲန့ၣ်မ့ၢ်တၢ်ခိၣ်သ့ၣ်တခါဘၣ်မတၤလဲၣ်န့ၣ် အဝဲတနီၤနီၤန့ၣ် အတၢ်ဃ့တၢ်ဘၣ်ဒီးအတီၤပတီၢ်မ့ၢ်တတုၤထီၣ်ဘၣ်န့ၣ် အဝဲဘၣ်ယိၣ်ဒၣ်လၢပှၤတဂၤအဂီၢ်လၢပကိးယဲန့ၣ် ဟးတဲကြီတၢ်သ့ ဘၣ်ဆၣ်သနာ်က့ တၢ်ဆၢကတီၢ်န့ၣ် ပဘၣ်ကွၢ်တၢ်လၢပပှၤကလုာ်ဒီတကလုာ်ညါအဂီၢ်အဃိန့ၣ် ပမၤစၢၤပပှၤကလုာ်မ့ၢ်တသ့ဘၣ်န့ၣ် ပသုတမၤလီၤဆံးလီၤစှၤ မၤလၤမုၢ်ဖုဖျါအီၤတဂ့ၤန့ၣ် ယအဲၣ်ဒိးတဲဒ်န့ၣ်. ယထိၣ်တတြီၤလီၤက့ၤလၢယနီၢ်ကစၢ်ဒၣ်ယဲ ယဟးတဂၤလဲၣ် ပဘျီဘျီခီၣ်န့ၣ် ပှၤတဲယၤဒီး နမူဒါအိၣ်လၢ ကီၢ်ဆၣ်ပူၤ လၢကီၢ်ဆၣ်ကမံးတံာ်ယဲ လၢ EC ကျါယဲ တမ့ၢ်ယဟးဃုယဒုၣ်ယဒါဘၣ်, တမ့ၢ်ယဟးဃုယဒုၣ်ယဒါဘၣ်. ခီပညီန့ၣ် ယမ့ၢ်တဃုယဒုၣ်ယဒါဘၣ်န့ၣ် ယဒုၣ်ယဒါန့ၣ်တဃုယၤ, အဝဲန့ၣ်ယနာ်လီၤယသးဒ်န့ၣ်, ဒီးပှၤတဲ အဟဲကဲထီၣ်သးသ့ လၢဒုၣ်ဒါအတၢ်ရဲၣ်တၢ်ကျဲၤ, ဒုၣ်ဒါအိၣ်စ့ၢ်ကီးအတၢ်ရဲၣ်တၢ်ကျဲၤန့ၣ် ဒ်သိးပှၤနီၢ်ဆံးဆံးဖိဒ်သိးယၤန့ၣ် အတရဲၣ်ကျဲၤဝဲဘၣ်. တမ့ၢ်လၢကကဲဘျုးကဲဖှိၣ်လၢအဂီၢ်ဒိၣ်ဒိၣ်ဘၣ်. ဒီးတကပၤန့ၣ် ယဟးန့ၣ် တမ့ၢ်ယဟးဃုယဒုၣ်ဒါဘၣ်အဃိန့ၣ် ယတဆိကမိၣ်ပျံၤတၢ်ဖုးတၢ်လၢယနီၢ်ကစၢ်အဂီၢ်ဘၣ်. ယအဲၣ်ယပှၤကလုာ် ယသ့ၣ်ညါ ယမၤတၢ်လၢယပှၤကလုာ်လီၤ. ယပှၤကလုာ်မ့ၢ်သူၣ်ထီၣ်သးယၤ မ့ၢ်တတူၢ်လိာ်ယၤဘၣ်ခီန့ၣ် အဝဲန့ၣ် ယဘူၣ်ယတီၢ်န့ၣ် အိၣ်ဒၣ်ဝဲလၢယပှၤကလုာ်စုပူၤ. ဒ်န့ၣ်အသိးန့ၣ် တၢ်ပၢၢ်ဆၢဖိကိးဂၤဒဲးန့ၣ် အၢၣ်လီၤအသးဒီး တဲဝဲလၢ မၤတၢ်လၢအပှၤကလုာ်အဂီၢ်လီၤ. အဃိန့ၣ် ပပှၤကလုာ်အတၢ်ဂံၢ်စၢ်ဘါစၢ်ကအိၣ်ထီၣ်အဂီၢ်န့ၣ် ကျဲဒ်န့ၣ်သ့ၣ်တဖၣ်န့ၣ် ပကဟးဆှဲးအီၤ ဒီးပကဒုးလိၣ်ထီၣ်ဖးထီၣ် ပကဒုးဒိၣ်ထီၣ်ထီထီၣ်လၢပပှၤကလုာ်, ပဒိၣ်ထီၣ်ထီထီၣ်က့ၤဆူ ပပှၤကလုာ်တၢ်မိၣ်န့ၢ်သးလီ လၢကဒိးဃၢလိာ်သးဒီး တၢ်ခွဲးတၢ်ယာ်သ့ၣ်တဖၣ်န့ၣ် ပကဂုာ်ကျဲးစၢးသကိးကိးဂၤဒဲး. အဃိန့ၣ် ယအဲၣ်ဒိးတဲက့ၤလၢခံကတၢၢ်န့ၣ် ပတၢ်ရဲၣ်တၢ်ကျဲၤတဂီၤညါန့ၣ် အိၣ်ဝဲသၢခါ, တၢတခါန့ၣ် အိၣ်ဝဲဒၣ်ခိၣ်နၢ်သ့ၣ်တဖၣ် ဒီးပပာ်ဖျါထီၣ်က့ၤတၢ်ထံၣ်လၢတၢ်ကဲထီၣ်သးတဘျီဝဲအံၤဒီး ပကသ့ပျဲၢ်တံၢ်နီၤဖးက့ၤအီၤအဂီၢ်, ဒီးပကမၤဘၣ်ဂီၢ်က့ၤအဂီၢ်, ခံထံၣ်တထံၣ်န့ၣ် အဝဲပကတဲတ့ၢ်မး တၢ်ဟဲကဲထီၣ်သး အကတီၢ်ဝဲအံၤန့ၣ် ခီဖျိလၢပမ့ၢ်ကွၢ်က့ၤလၢမ့မ့ၢ်လၢ အုပ်ချုပ်ရေး ဒ်သိးတဲမ့ၢ်န့ၣ်နီၤ, ဥပဒေပြု တရားစီရင်ရေးအရန့ၣ် အဝဲန့ၣ်ကဲထီၣ်သးလၢတၢ်ကမၣ်, ကဲထီၣ်သးတၢ်ကမၣ်အဃိန့ၣ် ဘၣ်အိၣ်ဒီးဝဲအတၢ်အၢၣ်လီၤဒီးအလံာ်ဃံးဃာ်, ခံတပတီၢ်န့ၣ် အလံာ်ဃံးဃာ် အဝဲန့ၣ်ခီပညီန့ၣ် ကဒဲကဒဲပပျၢ်လိာ်သး တၢ်ကမၣ်လံ လၢလံာ်ဃံးဃာ်အပတီၢ်န့ၣ် အဒိဒ်သိးပှၤတဂၤအံၤန့ၣ် ပမ့ၢ်ကွၢ်လၢသဲစးတၢ်ဘျၢသဲစးအနီၢ်ကီၢ်ကီၢ်န့ၣ် တၢ်မ့ၢ်ဟဲကဲထီၣ်သးဒ်အံၤန့ၣ် တမ့ၢ်လၢစစ်အဥပဒေဒီးဥပဒေဘၣ်န့ၣ် လၢအုပ်ချုပ်ရေးန့ၣ် အဝဲန့ၣ်ကဲထီၣ်ဝဲသးအပတီၢ်လၢ ရာဇဝတ်မှု, ရာဇဝတ်မှုန့ၣ် တၢ်လၢရာဇဝတ်မှုအံၤန့ၣ် နစ်နာကြေး အသက်ဘဝမနုၤလဲၣ်မူန့ၣ် ပက့ၤခိၣ်န့ၣ် တဲမ့ၢ်ပကမၤအီၤဒ်လဲၣ် တၢ်ဘျးစဲ တၢ်ကတိၤလၢပှၤဃၢလီၤဂ့ၤဘှါလီၤဂ့ၤ, လၢမုၢ်တဂီၤညါအံၤ, ဒီးဖဲဝဲကဲ, မုၢ်ယကနၣ်မး လီၤတၢ်ခိၣ်နၢ်လၢ ဃၢလီၤဝံၤနီၤတၢ်ဘျးစဲန့ၣ်, တၢ်တခါခါန့ၣ်, ပကမၤအီၤန့ၣ် ပမ့ၢ်ခိၣ်နၢ်တဂၤန့ၣ် ပဘၣ်ပဲာ်ဖးနၤဖးအီၤ, သုပတကမၤနၢ်ဒိၣ်ဒၣ်တဂ့ၤ, သုဒါန့ၣ်မ့ၢ်ကဟဲပိာ်ယဲလဲၣ်, သုဒါန့ၣ်မ့ၢ်ကဟဲနၤလၢခီၣ်ဧါ, ကဟဲနၤလၢကါ, တၢ်ဆၢကတီၢ်မုၢ်နတဲအီၤန့ၣ် သုးခိၣ်ဖိတဲန့ၣ် အဝဲတဲသး တလၢကဲမး ကဲသုးခိၣ်တဂၤန့ၣ် ပဘၣ်ပၢဆှၢတၢ်, ပဘၣ်ပဲာ်ဖးနၤဖးတၢ် ဘၣ်သ့, ပှၤဒိ သုကတဲအိၣ်ခိးပယီၤယဲၢ်ခးကါ, ဖဲပယီၤယဲၢ်ခးကါအိၣ်ခါန့ၣ် ယအိၣ်ဖဲဝီၤလံၤပူၤလီၤ လဲၤထီၣ်လံပှၤ, နသုန့ၣ်သုအိၣ်ဖဲ ဒ့ဒ့ခိၣ်န့ၣ်လီၤ, သုထံၣ်ပှဲၤမဲာ်လီၤန့ၣ်, တၢ်ဝဲန့ၣ်လၢသုတဲချၢချၢလီၤ အဲၣ်ဒိးတဲဝဲန့ၣ်, လၢတၢ်ပူၤတၢ်တဲာ်သုလၢခိၣ်နၢ်ဆၢတဲာ်လီၤဝံၤလံဘျီန့ၣ်မး နသုလဲၤအိၣ်တၢ်ပၢၢ်စၢၤယဲန့ၣ် ဟီဒ်သိးတဘၣ်ဘၣ်, အဃိန့ၣ် စံးဆၢမုၢ်လၢ်ဂ့ၤလၢ နသုအိၣ်တၢ်မဲာ်ညါဖိ, ဖီၣ်သးစုမ့ၢ်ဘိ, ဖီၣ်သးစုမ့ၢ်ဘိဒီး သုတကမူၤကမၣ်သးလၢၤတဂ့ၤ, တၢ်ကမၣ်သးဒ်အဝဲတယာ်ဖိတဲဝဲအသိးလီၤနီၤ, တၢ်မူၤတၢ်ဘှီးဖီခိၣ်လီၤ, ပှၤကညီတဂၤ မ့မ့ၢ်လၢနသုကတီၤလၢမ့ၢ်မ့ၢ်ပယီၤဒုၣ်ဒါန့ၣ် နသုကိးပတုာ်ဘၣ်ပတုာ်ဝဲသ့မ့ၢ်ဧါ, ပှၤအိၣ်လၢကါပူၤန့ၣ် အိၣ်တၢ်ချၢလံ နခိးဆၢလီၤဝဲန့ၣ် သုဘၣ်ပာ်သးတခါမး, တၢ်တခါန့ၣ် အဲၣ်ဒိးဟ့ၣ်ကူၣ်အါထီၣ်သုတကဲး, တၢ်တဘၣ်ဘၣ် တၢ်တခါန့ၣ်နီၤ ဘိးဘၣ်လၢဆူညါဆူညါအိၣ်လၢၤတဂ့ၤ, တဂီၤညါအံၤ ခိၣ်နၢ်ခဲလၢာ်နီၤ ဃဲလီၤဘှါလီၤဂ့ၤ, အီၣ်မ့ၤတပၢၤဖျီၣ်ဃီလဲၤတပူၤဃီ, အိၣ်တပူၤဃီ, အဃိန့ၣ် ဆူကကဲထီၣ်သးတၢ်ဂ့ၢ်ယဲန့ၣ် ဆူမူနီတဘျီဘၣ်, ဖဲတဖျးမဲာ်န့ၣ် ယမ့ၢ်တအိၣ်ဘိဘၣ် တၢ်တဘျီန့ၣ် ယအိၣ်ဝဲလၢလံဖးဒိၣ်ခိၣ်န့ၣ် ယဘၣ်ဟဲက့ၤလီၤမုၢ်နၤတၢ်ခံး န့ၣ် ဆိကမိၣ်ဝဲန့ၣ် တၢ်နသုအိၣ်ဖဲန့ၣ် ပပှၤတဲကလါပှၤမုၢ်နံၤ အိၣ်လၢဖီၣ်သးစု, သုတၢ်မဲာ်ညါဖိန့ၣ် ဖီၣ်သးစုမ့ၢ်ဘိ, ဖီၣ်တကိးမၤတကိး, ထံၣ်အတၢ်ကုထဲန့ၣ်ညါ, လၢသုဖျးမဲာ်ဖိန့ၣ် ပှၤသုမၤသးယဲန့ၣ် လၢခံလၢအိၣ်ဒၣ်တဂ့ၤ တဂီၤညါလၢခိၣ်နၢ်ပၢ်တဲဝဲန့ၣ်လံနီၤ အဝဲတၢ်ဘျးစဲန့ၣ် ဃဲလီၤဘှါလီၤဂ့ၤ, တဂီၤညါဒုးနၤ တဂီၤညါမုၢ်န့ၣ် အဃိန့ၣ် ဆူညါဆူညါ ပကမၤဃူမၤဖိးတၢ်, ပကမၤတကိးတၢ် ကလဲၤဖီၣ်လၢဖီခိၣ်လၢ တၢ်မၤနၢၤဖီတၢၢ်န့ၣ် အဲၣ်ဒိးမၢလီၤတဂ့ၤ. ဒီးတဲထွဲ အိၣ်ထံၣ်လီၤဒီးတၢ်ဘျီညါနီၤ, အဃိန့ၣ် တနံၤညါအံၤန့ၣ် ပှၤလၢကြၢးဟ့ၣ်ဂံၢ်ဘါကြၢးကတိၤတၢ်ဒီး ပဟ့ၣ်အီၤတၢ်ဆၢကတီၢ်ခဲလၢာ်, တၢ်ဆၢကတီၢ်ဒီးကယံာ်ဝဲတကဲး သနာ်က့န့ၣ် ဒ်ယံာ်ဒီးဒ်ဂ့ၤလီၤ. မ့မ့ၢ်ဒုးအိၣ်ယံာ်လီၤဒီးလီၤအဃိန့ၣ် ဒ်ယံာ်ဒီးဒ်ဂ့ၤလီၤ. အဃိန့ၣ် ဆူညါတဂၤန့ၣ် အဝဲန့ၣ်မ့ၢ်ဝဲတကျိၤခိၣ်ယ့နီၤ, အဝဲလၢ ပနၢ်ကၠီၣ်ဘၣ်တကျိၤတတဲဘၣ်ဘၣ်နီၤ, အဝဲပဖုက့ၢ်နီၤ. တၢ်ဘျးစဲ တၢ်ဂ့ၢ်တၢ်ကျိၤလၢပှၤဃၢလီၤဂ့ၤဘှါလီၤဂ့ၤ, မုၢ်တဂီၤညါအံၤ အဲၣ်ဒိးတဲဝဲကဲ, မုၢ်ယကနၣ်မး လီၤတၢ်ခိၣ်နၢ်လၢ ဃၢလီၤဝံၤနီၤတၢ်ဘျးစဲန့ၣ်, တၢ်တခါခါန့ၣ် ပကမၤအီၤန့ၣ် ပမ့ၢ်ခိၣ်နၢ်တဂၤန့ၣ် ပဘၣ်ပဲာ်ဖးနၤဖးအီၤ, သုပတကမၤနၢ်ဒိၣ်ဒၣ်တဂ့ၤ, သုဒါန့ၣ်မ့ၢ်ကဟဲပိာ်ယဲလဲၣ်, သုဒါန့ၣ်မ့ၢ်ကဟဲနၤလၢခီၣ်ဧါ, ကဟဲနၤလၢကါ, တၢ်ဆၢကတီၢ်မုၢ်နတဲအီၤန့ၣ် သုးခိၣ်ဖိတဲန့ၣ် အဝဲတဲသး တလၢကဲမး ကဲသုးခိၣ်တဂၤန့ၣ် ပဘၣ်ပၢဆှၢတၢ်, ပဘၣ်ပဲာ်ဖးနၤဖးတၢ် ဘၣ်သ့, ပှၤဒိ သုကတဲအိၣ်ခိးပယီၤယဲၢ်ခးကါ, ဖဲပယီၤယဲၢ်ခးကါအိၣ်ခါန့ၣ် ယအိၣ်ဖဲဝီၤလံၤပူၤလီၤ လဲၤထီၣ်လံပှၤ, နသုန့ၣ်သုအိၣ်ဖဲ ဒ့ဒ့ခိၣ်န့ၣ်လီၤ, သုထံၣ်ပှဲၤမဲာ်လီၤန့ၣ်, တၢ်ဝဲန့ၣ်လၢသုတဲချၢချၢလီၤ အဲၣ်ဒိးတဲဝဲန့ၣ်, လၢတၢ်ပူၤတၢ်တဲာ်သုလၢခိၣ်နၢ်ဆၢတဲာ်လီၤဝံၤလံဘျီန့ၣ်မး နသုလဲၤအိၣ်တၢ်ပၢၢ်စၢၤယဲန့ၣ် ဟီဒ်သိးတဘၣ်ဘၣ်. အဃိန့ၣ် စံးဆၢမုၢ်လၢ်ဂ့ၤလၢ နသုအိၣ်တၢ်မဲာ်ညါဖိ, ဖီၣ်သးစုမ့ၢ်ဘိ, ဖီၣ်သးစုမ့ၢ်ဘိဒီး သုတကမူၤကမၣ်သးလၢၤတဂ့ၤ, တၢ်ကမၣ်သးဒ်အဝဲတယာ်ဖိတဲဝဲအသိးလီၤနီၤ, တၢ်မူၤတၢ်ဘှီးဖီခိၣ်လီၤ. ပှၤကညီတဂၤ မ့မ့ၢ်လၢနသုကတီၤလၢမ့ၢ်မ့ၢ်ပယီၤဒုၣ်ဒါန့ၣ် နသုကိးပတုာ်ဘၣ်ပတုာ်ဝဲသ့မ့ၢ်ဧါ, ပှၤအိၣ်လၢကါပူၤန့ၣ် အိၣ်တၢ်ချၢလံ နခိးဆၢလီၤဝဲန့ၣ် သုဘၣ်ပာ်သးတခါမး. တၢ်တခါန့ၣ် အဲၣ်ဒိးဟ့ၣ်ကူၣ်အါထီၣ်သုတကဲး, တၢ်တဘၣ်ဘၣ် တၢ်တခါန့ၣ်နီၤ ဘိးဘၣ်လၢဆူညါဆူညါအိၣ်လၢၤတဂ့ၤ, တဂီၤညါအံၤ ခိၣ်နၢ်ခဲလၢာ်နီၤ ဃဲလီၤဘှါလီၤဂ့ၤ, အီၣ်မ့ၤတပၢၤဖျီၣ်ဃီလဲၤတပူၤဃီ, အိၣ်တပူၤဃီ, အဃိန့ၣ် ဆူကကဲထီၣ်သးတၢ်ဂ့ၢ်ယဲန့ၣ် ဆူမူနီတဘျီဘၣ်. ဖဲတဖျးမဲာ်န့ၣ် ယမ့ၢ်တအိၣ်ဘိဘၣ် တၢ်တဘျီန့ၣ် ယအိၣ်ဝဲလၢလံဖးဒိၣ်ခိၣ်န့ၣ် ယဘၣ်ဟဲက့ၤလီၤမုၢ်နၤတၢ်ခံး န့ၣ် ဆိကမိၣ်ဝဲန့ၣ် တၢ်နသုအိၣ်ဖဲန့ၣ် ပပှၤတဲကလါပှၤမုၢ်နံၤ အိၣ်လၢဖီၣ်သးစု, သုတၢ်မဲာ်ညါဖိန့ၣ် ဖီၣ်သးစုမ့ၢ်ဘိ, ဖီၣ်တကိးမၤတကိး, ထံၣ်အတၢ်ကုထဲန့ၣ်ညါ, လၢသုဖျးမဲာ်ဖိန့ၣ် ပှၤသုမၤသးယဲန့ၣ် လၢခံလၢအိၣ်ဒၣ်တဂ့ၤ တဂီၤညါလၢခိၣ်နၢ်ပၢ်တဲဝဲန့ၣ်လံနီၤ အဝဲတၢ်ဘျးစဲန့ၣ် ဃဲလီၤဘှါလီၤဂ့ၤ, ပှၤညါဒုးနၤ ပှၤညါမုၣ်န့ၣ် အဃိန့ၣ် ဆူညါဆူညါ ပကမၤဃူမၤဖိးတၢ်, ပကမၤတီၤတၢ်ခဲလၢာ်ခီဖျိလၢ တၢ်မၤနၢၤဖီတၢၢ်န့ၣ် ပအဲၣ်ဒိးမၢလီၤတဂ့ၤ. မ့ၢ်ဒၣ်ပခိၣ်ပနၢ်ကိးနီၢ်ဂၤဒဲးလီၤ. အဆိကတၢၢ်ပစံးဘျုးဘၣ် ပကီၢ်ဆၣ်နၢရဲၣ် မ့ၢ်ဒၣ်ပမိၢ်ပပၢ်အဃိန့ၣ်နီၤ, မ့ၢ်လၢအဝဲတၢ်ရဲၣ်တၢ်ကျဲၤအဃိန့ၣ် ပထံၣ်ဘၣ်လီၤဂ့ၤ ပက့ၤ NGO ဒဲးဒုးယၤခိၣ် ဒီးပသုးခိၣ်ဆၣ်ကဲ အိၣ်ဒီးသုးခိၣ်ဖိ မံၤယါလဲၣ် ပထံၣ်လိာ်သးအံၤ မ့ၢ်ဒၣ်ပတၢ်အဲၣ်ပပှၤကလုာ်ဒိၣ်ဒိၣ်အဃိ ပကဃဲၣ်ဘှါက့ၤ ပတၢ်ဖံးတၢ်မၤလီၤ. ပကဃဲၣ်လီၤကဘှါလီၤကီ ပတၢ်ထံၣ်လိာ်သးလီၤ. ပထံၣ်သးလၢပဆူညါ တၢ်ဆူခီၣ်တကး သုတအိၣ်လၢၤဘၣ်အဂီၢ်န့ၣ်လီၤ. ဘၣ်မနုၤလဲၣ် ပလိၣ်ဘၣ်တၢ်ဃူတၢ်ဖိး, တၢ်လိၣ်တၢ်ဃူတၢ်ဖိးန့ၣ် ပတၢ်အဲၣ်တၢ်ကွံ ပတၢ်သးကဆှီကဘၣ်အိၣ်, ပတၢ်အဲၣ်တၢ်ကွံတၢ်သးကဆှီမ့ၢ်အိၣ်န့ၣ် ပတၢ်ဃူတၢ်ဖိးန့ၣ် ဟဲပိာ်ထွဲလီၤ. ပလိၣ်ဘၣ်တၢ်ဃူတၢ်ဖိး, ပတၢ်သးကဆှီတအိၣ်ဘၣ်, ပတၢ်တီတၢ်လိၤမ့ၢ်တအိၣ်ဘၣ်န့ၣ် ပတၢ်ဃူတၢ်ဖိးဝဲန့ၣ် နဟးဒွဲၣ်ဒဲး မ့ၣ်အူဒၢန့ၣ် နဃုတဘၣ်ဘၣ်, နဘိၣ်မ့ၢ်ဘိၣ်နာ်က့ နမ့ၢ်ဘိၣ်နဆူၣ်ဘၣ်အဂီၢ်လီၤ. တၢ်အဃိန့ၣ် ပလိၣ်ဘၣ်တၢ်ဃူတၢ်ဖိးအဃိန့ၣ် နီၢ်ကစၢ်ပဘၣ်သူၣ်လီၤ ပဘၣ်ထံၣ်သကိးလိာ်သးဒ်အံၤ, တၢ်ထံၣ်သကိးလိာ်သးဒ်အံၤမ့ၢ်အိၣ်ဒီးန့ၣ် ခါဆူညါ ပကမၤလိၤမၤဃီၤထီၣ်က့ၤ ပပှၤကလုာ်တၢ်ဖံးတၢ်မၤ, ပကအဲၣ်ကကွံလိာ်သးက့ၤ ပပှၤကလုာ် ဒီးပတၢ်ကရၢကရိ ဒိၣ်ဒိၣ်မုၢ်ဂီၢ်န့ၣ် ပထံၣ်လိာ်သးဒ်န့ၣ်လီၤ. မ့ၢ်ကွၢ်လၢတၢ်ကစၢ်ဘၣ်စၢ်န့ၣ် အဓိကမနုၤလဲၣ်, အဓိက ယထံၣ်လၢသံးအဃိလီၤ. မ့ၢ်ကွၢ်မုၢ်ဂီၤဒီး အသံကွၢ် လၢဘိးအနိ အတဲဝဲ ပထံၣ်လိာ်သး, မ့ၢ်ကွၢ်လၢသုးခိၣ်ဖိတဂၤန့ၣ် တဲဝဲလၢ ပထံၣ်အီၤ ဟးက့ၤတဂ့ၤ, မ့ၢ်ကွၢ်ပမ့ၢ်ကနၣ်လၢတၢ်ခဲဝဲန့ၣ် ပကဃဲၣ်ပကဘှါအဂီၢ်န့ၣ် အကီဒိၣ်မးလီၤ. တၢ်ခါန့ၣ် ပပာ်ပတုာ်က့ၤ, ပပာ်ပတုာ်က့ၤ ဒီးဆူညါ တၢ်ဒ်တအိၣ်ဘၣ်အဂီၢ်န့ၣ် အဂံၢ်ခိၣ်သ့ၣ်န့ၣ် အဝဲသ့ၣ်အဃိန့ၣ်လီၤ. ဘၣ်မနုၤလၢပူၤဝဲန့ၣ် သုနၢ်ဟူဘၣ်လီၤ. ပခိၣ်ပနၢ် ပသရၣ်သမါ ပသံကွၢ်န့ၣ် ပြဿနာမ့ၢ်အိၣ်န့ၣ် ပြဿနာအိၣ်မနုၤဒ်အဃိလဲၣ် လၢသ့ၣ်အဃိလီၤ. တၢ်အဃိန့ၣ် နၤယၤ ခိၣ်နၢ်သိၣ်ဒူ ကိးနီၢ်ဂၤဒဲးယၤဒီး ပမူဒါမ့ၢ်လီၤဘၣ်ဝဲန့ၣ် ဘၣ်ဃးလၢတၢ်မူၤတၢ်ဘှီးဝဲန့ၣ် ဦးစားပေးဒံးယၤဒီး ယၤယမူဒါအိၣ်န့ၣ် ယမူဒါမ့ၢ်ဝံၤန့ၣ် ဘၣ်က့ၤအီၣ်အီပြဿနာတအိၣ်ဘၣ်. ပပိာ်ခွါ ပိာ်ခွါမးတကးဘၣ် ဟဲလၢ KK နီၢ်ပိာ်မုၣ်နာ်က့ အီၣ်လီၤ. လၢပိာ်မုၣ်ဂီၢ်န့ၣ် ပှၤထုးထီၣ်ဝဲလၢ စပံး မနုၤလဲၣ်အိၣ်ဒီး စပံးဝဲန့ၣ် အီၣ်မၤသးဝံၣ်တဝံၣ် အတၢ်အံၤပှၤတဲလၢသ့ၣ်ပိာ်မုၣ်တဲဝဲ ဘၣ်ဘျီပပိာ်ခွါအံၤ ပအီၣ်သ့ၣ်ဃီဒီး မ့ၢ်ကွၢ်လၢအဝဲဒ်န့ၣ် အကမၣ်တကမၣ်ဒံးဘၣ် တနာ်ဖဲလီၤဘၣ်မူဒါဆၢကတီၢ်န့ၣ် အတၢ်မူၤတၢ်ဘှီးန့ၣ် အသူက့ၣ်တဂ့ၤယၤဒီး အတၢ်အဃိန့ၣ် အခါဆူညါစ့ၢ်ကီးဒီး ပကမၤတၢ်အဲၣ်တၢ်ကွံအဂီၢ်န့ၣ် ပဘၣ်ထံၣ်လိာ်သးအါမ့ၢ်အံၤဒံး အတၢ်ဝဲအံၤ ပမ့ၢ်ထံၣ်လိာ်သးမ့ၢ်ဝံၤဘျီန့ၣ် တဂၤလၢ နဘၣ်နကမၣ်န့ၣ် ပပာ်ပတုာ်ဂ့ၤ ပသ့ကဆီဂ့ၤ ဖဲပှၤအံၤဝဲလီၤ. ခဲအံၤလၢတၢ်ဝံသးစူၤ မ့ၢ်ကွၢ်လၢန ပ ကၠီဒိၣ် ပသုးက့ခိၣ်ဟံၣ်ဘၣ်မူဒါ ကၠီဒိၣ်စံးဝဲ တၢ်ဝံသးစူၤဝဲန့ၣ် ပထံၣ်လိာ်သးသၢဘျီ, သၢဘျီန့ၣ် ပကထံၣ်သးဘၣ်န့ၣ် ပဃ့ တၢ်မၤစၢၤလၢကီၢ်ဆၣ်ခိၣ်, မ့ၢ်တဲလၢသုးလံန့ၣ် ပဟ့ၣ်မူဒါလၢ ကီၢ်ဆၣ်ခိၣ်နဲၣ်ရွဲၣ်, ကီၢ်ဆၣ်နဲၣ်ရွဲၣ်န့ၣ် မၤတဘၣ်ဘၣ်ကၠီဒိၣ်, မ့ၢ်ကွၢ်လၢအီၤဒုး ကၠီဒိၣ်စံးဝဲဒုး အကျဲၤဝဲအီၤဒုးတဝီခံဝီ, တဘျီဘျီဒီးပှၤကညီ ဟဲတုၤတလၢာ်ဘၣ်တဖိးဘၣ်တၢ်အဃိန့ၣ် အဝဲဝဲအံၤဒီး နဟံးထီၣ်မူဒါဒီး မ့ၢ်ကွၢ်ဒီး အဝဲန့ၣ်လၢ ဂုာ်ကျဲးစၢးလၢတၢ်သူၣ်အိၣ်သးအိၣ်လီၤ. ကးနံၤကးသီတီၢ်ပူၤန့ၣ် ယဆိကမိၣ် ကထံၣ်လိာ်သးဖးယံာ်ဖးထၢမး ပကထံၣ်ဘၣ်လိာ်သး, ပက့ၤဒီး အခံသီသီလီၤဆါလီၤ, ပကထံၣ်လိာ်သးဒီး တၢ်လီၢ်ဖဲန့ၣ်ဖဲန့ၣ်ဒီး မုၢ်တဂီၤညါပထံၣ်လိာ်သးလံ. မ့ၢ်ကွၢ်လၢပာ်ပနီၣ်တၢ်ဆၢကတီၢ်နၣ်ရံၣ် 10 ဒီး နၣ်ရံၣ် 10 တချုးဘၣ်ဘၣ်ဒီး ပထံၣ်လိာ်သးန့ၣ် မ့ၢ်ကွၢ်ဒီး အဂ့ၤလၢပတၢ်ကရၢကရိအဂီၢ် အဂ့ၤလၢပပှၤကလုာ်အဂီၢ်လီၤ. ဒီးယဲယသးမုာ်သးခုဒိၣ်မးလီၤ. အထံၣ်သးကူကူလၢလၢန့ၣ် သနာ်ဆူညါန့ၣ် ကမၤဂ့ၤထီၣ်ဒ်လဲၣ်, ဆူညါန့ၣ် ကမၤကီးဒ်လဲၣ်, ပက ပှၤကလုာ်လၢအိၣ်လၢအယံၤ, ပပှၤကလုာ်လၢအိၣ်လၢအပူၤသ့ၣ်တဖၣ်န့ၣ် ကန့ၢ်ဒၣ်ဝဲတၢ်သးမုာ်သးခုအဂီၢ်န့ၣ် ပကထံၣ်လိာ်သး အဒုးဂီၤဒုးဂီၤဒီး ပကမၤဂ့ၤထီၣ် ပတၢ်အဲၣ်တၢ်ကွံ, ပမၤကဆှီထီၣ် ပတၢ်သူၣ်လဲသးလဲ, ကတဲမးယဲလဲၣ်, လၢပတၢ်သူၣ်ကဆှီသးကဆှီအဖီခိၣ်န့ၣ် ပကမၤဂ့ၤထီၣ်က့ၤ ပတၢ်ကရၢကရိတၢ်ဖံးတၢ်မၤမး တၢ်ဘျုး ယူးယီၣ်ပာ်ကဲဘၣ် ကိးနီၢ်ဂၤဒဲးလီၤ. ဝဲလၢ